နၤလၢအဂ့ၤ ဒီပုၢ်ဒီဝဲၢ် တံၤသကိးဖိလၢကွၢ်ယတၢ်ကစီၣ်သ့ၣ်တဖၣ်ကိးဂၤဒဲးနီၤ, တနၤညါအံၤ ယအိၣ်ဒီးတၢ်ကစီၣ်တခါန့ၣ် တၢ်ကစီၣ်တခါအံၤန့ၣ် ပှၤကွဲးဃာ်ဝဲဒၣ်လၢပယီၤကျိာ် ဘၣ်ဆၣ်နာ်က့ဒီးန့ၣ်ဒီး ယမၢဝဲဒၣ်ယသကိးတဂၤ လၢအဝဲတပာ်ဖျါမံၤဘၣ်, ယမၢအဝဲဒၣ်မၤစၢၤယၤဘၣ်ဃးဒီးတၢ်ကစီၣ်တခါအံၤ, တၢ်ကစီၣ်တခါအံၤန့ၣ် ယထံၣ်ဒ်ယထံၣ်လၢပယီၤကွဲးလီၤဝဲဒၣ် တၢ်ကစီၣ်န့ၣ် အိၣ်တခါခံခါညါ ကွဲးလီၤဝဲဒၣ်လၢပယီၤကျိာ် လၢယိၤခီန့ၣ်ဒီး ယဟးဃုတဘၣ်ဘၣ် တကွဲးဝဲဒၣ်ဘၣ်. အဃိသတးဒီးန့ၣ်ဒီး ယအဲၣ်ဒိးသ့ၣ်ညါစ့ၢ်ကီး, ဒီးယအဲၣ်ဒိးသ့ၣ်ညါန့ၣ်မ့ၢ်က့ၤ ယအဲၣ်ဒိးဒုးသ့ၣ်ညါတံၤသကိး ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်စ့ၢ်ကီး, ဘၣ်မနုၤအဃိသတးလဲၣ် တၢ်ကစီၣ်တခါအံၤန့ၣ် အဝဲဒၣ်လဲၤဒိလီၤဝဲဒၣ်ဒီးသုးခိၣ်ဆံၣ်သူးအဂီၢ်, ယတယာ်တဘၣ်ဘၣ် မ့ၢ်အကွဲးဘၣ်ဃးဒီးမနုၤမတၤအဂ့ၢ်လဲၣ်န့ၣ်လီၤ. ဘၣ်ဆၣ်နာ်က့ဒီးတနံၤညါအံၤ တံၤသကိးလၢအဝဲဒၣ်မၤစၢၤယၤ လၢတပာ်ဖျါအမံၤဘၣ်တဂၤန့ၣ်ဒီး အဝဲကွဲးထီၣ်ခိန့ၢ်ကဒါက့ၤယၤ, ကွဲးကျိာ်ထံန့ၢ်ကဒါက့ၤယၤ လၢပှၤကညီအကျိာ်န့ၣ်လီၤ. အဃိသတးဒီးန့ၣ်ဒီး ဘၣ်စံးဘျုးစံးဖှိၣ်အီၤဒိၣ်မးန့ၣ်လီၤ. တၢ်ကစီၣ်အခိၣ်တီန့ၣ် အဝဲကွဲးဝဲဒၣ်ဒ်အံၤ, BGF အခိၣ်ပၣ်ဃုာ်ပှၤခွံဂၤ အမဲရကၤ, British ဒီး Canada ဟ့ၣ်အီၤတၢ်စံၣ်ညီၣ် ပကိးဝဲဒၣ်လၢ boycott န့ၣ်လီၤ. အခီပညီန့ၣ်ဒီး တဲဝဲဒၣ် အဝဲဒၣ်အမဲရကၤကီၢ်, အဝဲဒၣ်အဲကလံးကီၢ် ဒီး Canada ကီၢ်, အဝဲ boycott ဝဲဒၣ်ပှၤခွံဂၤအကျါန့ၣ် ပၣ်ဃုာ်စ့ၢ်ကီးဝဲဒၣ် ဒီး BGF အခိၣ်သ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ကစီၣ်ခီၣ်ထံးခီၣ်ဘိခီန့ၣ်ဒီး ဧရာဝတီ, December 9 သီ, 2023, အခီပညီပူၤကွံာ်ဝဲဒၣ်ခံသီလံ တၢ်ကစီၣ်တခါအံၤ, တနံၤညါအံၤန့ၣ်ဒီး 11 သီလံလၢယိၤကီၢ်န့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢ ပှၤဟံးန့ၢ်ဆူၣ်တၢ်စိတၢ်ကမီၤစုတီၤဖီလာ် ကညီကီၢ်စဲၣ် သုးခိးကီၢ်ဆၢ BGF သုးခိၣ်ဒိၣ်စီၤဆံၣ်သူး ပၣ်ဃုာ်ခဲလၢာ်ပှၤခွံဂၤ အမဲရကၤ, British ဒီး Canada ကီၢ်တဖၣ် ဟ့ၣ်အီၤတၢ်စံၣ်ညီၣ်ဖီၣ်ဃံး sanction အီၤအဂ့ၢ်န့ၣ် British ပဒိၣ်ဘိးဘၣ်ရၤလီၤဝဲဖဲ December 8 သီအနံၤန့ၣ်လီၤ. အဝဲန့ၣ်ပှၤလၢအပာ်ဖျါထီၣ်တၢ်ဂ့ၢ်တၢ်ကျိၤတခါအံၤ ပှၤလၢဘၣ်တၢ် sanction အီၤသ့ၣ်တဖၣ်န့ၣ် လၢပှၤခွံဂၤအကျါန့ၣ် တဲဝဲဒၣ် ပၣ်ဃုာ်ဝဲဒၣ်ဒီးသုးခိၣ်ဆံၣ်သူး တၢ်ဂ့ၢ်တၢ်ကျိၤတခါအံၤ ပှၤလၢအပာ်ဖျါထီၣ်တၢ်န့ၣ်ဒီး မ့ၢ်ဝဲဒၣ် British အဲကလံး ပှၤဘၣ်မူဘၣ်ဒါ အဝဲဒၣ်ရၤလီၤပာ်ဖျါထီၣ်ဝဲဒၣ်န့ၣ်လီၤ. တၢ်ဂ့ၢ်တၢ်ကျိၤတခါအံၤ ပဆံၣ်သူး ပသုးခိၣ်ဆံၣ်သူး အဝဲဒၣ်လဲၤဘျးလၢမနုၤဂ့ၢ်မနုၤကျိၤလဲၣ် ဒုးတဲတဘၣ်ဘၣ် ဘၣ်ခိးကွၢ်တၢ်ကစီၣ်တခါအံၤ ကွဲးကဒီးဝဲဒၣ်ဆူမဲာ်ညါဒ်အံၤန့ၣ်လီၤ. တဲဝဲဒၣ် ပှၤလၢဘၣ်တၢ်စံၣ်ညီၣ်ဖီၣ်ဃံးအီၤခွံဂၤ ဃုာ်ဒီးအတၢ်မၤအကရူၢ် အဖွဲ့အစည်း ယဲၢ်ခါ, အခီပညီပှၤခွံဂၤအံၤ အတၢ်ဖံးတၢ်မၤအကရူၢ်ယဲၢ်ခါ, တၢ်ဖံးတၢ်မၤယဲၢ်ခါ ပၣ်ဃုာ်ဝဲဝံၤဒီးပှၤခွံဂၤန့ၣ် မ့ၢ်ဝဲ သုးခိၣ်ဒိၣ်စီၤဆံၣ်သူး BGF အ company တခါ လၢအမ့ၢ်ဝဲ ဆံၣ်လ့မၠဲၣ် company director ဝံၤဘျီန့ၣ် ဆူမဲာ်ညါတဂၤန့ၣ် စီၤမ့ၣ်အူ, ဆူမဲာ်ညါတဂၤန့ၣ် စီၤဝ့ၣ်, စီၤဝ့ၣ် ယဆိကမိၣ်သးနီၤ, ဝံၤဘျီန့ၣ် ဆူမဲာ်ညါတဂၤန့ၣ် ဆူ မတၤဒ်လဲၣ်နၤ ပှၤမံၤဒိၣ်ဘၣ်ဒီးတရူးမံၤနၤနီၤ ဆူကဲကံၣ်, ဝံၤဘျီန့ၣ် ဆူမဲာ်ညါတဂၤန့ၣ် တၢ်တဂၤဒ်ယိၤတတီလီၤနီၤ နဲး ရူၣ်တဝၣ်, ဝံၤဘျီန့ၣ် ဆူမဲာ်ညါတဂၤန့ၣ် အဘၣ် မတၤဒ်လဲၣ်တၢ်အံၤယဖးတဘၣ်လၢၤဘၣ် မတၤဒ်ဟံးလဲၣ် စၢ်ဟံးလဲၣ်, ဝံၤဘျီန့ၣ် ဆူမဲာ်ညါတဂၤန့ၣ် ဆံကၠၣ်ဆံ, ဆူမဲာ်ညါတဂၤဒီးန့ၣ် ဟၣ် စၢ်ဝါနံ, ဝံၤဘျီန့ၣ် အကတၢၢ်တဂၤန့ၣ် ဒီ လ့ဟ့ၣ်, ပှၤမံၤတခါယကိးဘၣ်ယၤဖးကိးညါ, ပှၤဝဲအံၤမ့ၢ်ဝဲဒၣ် ပှၤခွံဂၤလၢ ဘၣ်တၢ် sanction ဘၣ်တၢ် boycott အီၤ လၢကီၢ်သၢဘ့ၣ်န့ၣ်လီၤ. ဝံၤဘျီန့ၣ် အဝဲန့ၣ်ပှၤခွံဂၤအမံၤန့ၣ် ပာ်လံ, အမံၤလၢပှၤကညီဒ်ပာ်ခံဖျၢၣ်လံ, သုးခိၣ်ဆံၣ်သူးတဂၤ ဒီးစီၤမ့ၣ်အူတဂၤ အဝဲခံဂၤန့ၣ် လီၤတံၢ်လံ, မ့ၢ်ပှၤကညီလီၤတံၢ်လီၤ. ဝံၤဘျီန့ၣ် တၢ်မၤယဲၢ်ခါ, တၢ်မၤအကရူၢ် အဖွဲ့အစည်း ယဲၢ်ခါန့ၣ် မ့ၢ်ဝဲ Shanghai Group တခါ, ကိးဝဲဒၣ် Shanghai Group Company, ဝံၤဘျီန့ၣ် Henghe Casino ခံခါတခါ, သၢခါန့ၣ် KB Hotel, လွံၢ်ခါတခါန့ၣ် Pacific Real Estate, Pacific Real Estate Management အ company, ဝံၤဘျီန့ၣ် ယဲၢ်ခါတခါန့ၣ် Golden Sun Sky Entertainment အ company တဖၣ်အဂ့ၢ်န့ၣ် သ့ၣ်ညါဘၣ်လၢ British ပဒိၣ်နီၤ ဘိးဘၣ်ရၤလီၤဝဲဒၣ်န့ၣ်လီၤ. အဝဲအံၤန့ၣ် ကီၢ်သၢဘ့ၣ် ယဆိကမိၣ်သးအသုဝဲသ့ၣ်တဖၣ်န့ၣ်ဒီး အဝဲကကွၢ်ဝဲဒၣ်ပှၤခွံဂၤအံၤနီၤ အတၢ်ဟူးတၢ်ဂဲၤ ဒီးဃုာ်ဒီးနီၤ အတၢ်ဖံးတၢ်မၤအဝဲၤကျိၤယဲၢ်ခါအံၤ အတၢ်ဟူးတၢ်ဂဲၤဃဲးဃဲးလံနီၤ. အဃိသတးဒီးန့ၣ်ဒီး အဆၢကတီၢ်ဘၣ်လံနီၤ လၢအသုဝဲသ့ၣ်တဖၣ်ပာ်ဖျါထီၣ်ဝဲဒၣ်နီၤ ဘၣ်ဃးဒီး အသုဝဲသ့ၣ်တဖၣ်န့ၣ် boycott ဝဲဒၣ်ပှၤမံၤပှၤသၣ်လၢဘၣ်တၢ်ပာ်ဖျါဝဲဒၣ်ခွံဂၤအံၤန့ၣ်လီၤ. အဝဲန့ၣ်ကီၢ်သၢဘ့ၣ်နီၤ Canada နီၤ အမဲရကၤ ဒီးအဝဲဒၣ်အဲကလံးန့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ် ဆူမဲာ်ညါဒ်အံၤ တဲဝဲဒ်န့ၣ်အသိး ပှၤခွံဂၤ ဒီးအတၢ်မၤကရူၢ်အဖွဲ့အစည်းယဲၢ်ခါန့ၣ် Canada, Cambodia, Laos, Myanmar ထံကီၢ်တဖၣ် ဘၣ်တၢ်ကူၣ်လဲၤမၤကၤပှၤကူပှၤကညီပၣ်ဃုာ်ဘၣ်ထွဲဝဲဒၣ် ဝံၤဒီးပှၤလၢဘၣ်တၢ်မၤကၤဒီးလံၣ်အီၤတဖၣ် နီၤ တၢ်မၢဆူၣ်မၢကၠီၤန့ဆူၣ်အဝဲသ့ၣ်တဖၣ် လၢကဘၣ် နီၤ တၢ်မၤဘၣ်ဃးဒီးတၢ်လံၣ်အီၣ်ကျိၣ်စ့လၢ online ပူၤအဂ့ၢ်န့ၣ် ဘိးဘၣ်ရၤလီၤပာ်ဖျါဃုာ်ဝဲဒၣ်န့ၣ်လီၤ. အနီၢ်ကီၢ်ဒုးတမ့ၢ်ထဲ Cambodia, Laos, Myanmar ဘၣ်နီၤ အဝဲဒၣ် ပကတဲတ့ၢ်မးလၢဘျးဃုာ်အဝဲကီးန့ၣ် အိၣ်တဘျုးဘ့ၣ်ညါနီၤ. အဃိသတးဒီးန့ၣ်နီၤ အဝဲအံၤမ့ၢ်ဝဲဒၣ် ပကတဲတ့ၢ်မးထံကီၢ်သ့ၣ်တဖၣ်နီၤ လၢအဝဲတၢ်လံၣ်အီၣ်လီအီၣ်အခိၣ်ဆၢၣ်သ့ၣ်တဖၣ်န့ၣ် အိၣ်သူၣ်လီၤဝဲဒၣ်အသးန့ၣ်လီၤ. ဝံၤဘျီန့ၣ်နီၤ ဆူမဲာ်ညါန့ၣ် ကွဲးကဒီးဝဲဒၣ်ဒ်အံၤ တဲဝဲဒၣ် တကးဒံးဘၣ်အမဲာ်ညါ ပှၤသ့ၣ်တဖၣ် ဒီးပှၤမၤတၢ်ကရူၢ်အဖွဲ့အစည်းတဖၣ်န့ၣ် အၢၣ်လီၤဒီးစံးဝဲဒၣ်လၢကဟ့ၣ်ဝဲပှၤလၢအဘၣ်တၢ်မၤကၤဒီးလံၣ်အီၣ်တဖၣ်အလါလဲဂ့ၤဂ့ၤ သနာ်က့ အဝဲသ့ၣ်သူဝဲ နီၤ တၢ်မၤကိၢ်မၤဂီၤ ဒီးတၢ်မၤဆါပယွဲၢ်တဖၣ် အၢသီတုၤဒၣ်လဲာ်ပှၤကညီသးတအိၣ်လၢအပူၤဘၣ်နီၤ. အခီပညီန့ၣ်ဒီး မၤအၢတၢ်မၤသီတၢ်န့ၣ် မၤသးဒ်သိးဒီးတမ့ၢ်ပှၤကူပှၤကညီဖိဘၣ်နီၤ ဒီးမၤတၢ်လၢတမ့ၢ်ပှၤကညီတၢ်ဖံးတၢ်မၤဘၣ် ဆီၣ်တံၢ်မၤနၢၤတၢ်တဖၣ် မၤဝဲအဂ့ၢ်န့ၣ် British ပဒိၣ်စံးဝဲဒၣ်န့ၣ်လီၤ. အဝဲအံၤန့ၣ် ပှၤလၢအပာ်ဖျါထီၣ်တၢ်န့ၣ် အခီပညီ အဲၣ်ဒိးတဲဝဲပှၤလၢဘၣ်တၢ်လံၣ်အီၤလီအီၤနီၤ လၢလဲၤမၤတၢ်လၢ casino သ့ၣ်တဖၣ် ဒီးတၢ်ဂ့ၢ်တခါဒ်ယတဲပၠးသုအါစုအါဘျီလံ တလီၤဆီလိာ်သးဒီး British နီၤ အပဒိၣ်တဂၤပာ်ဖျါဝဲဒၣ်ဘၣ်. အခီပညီန့ၣ် ပှၤသ့ၣ်တဖၣ်န့ၣ် ဘၣ်တၢ်ကလံၤန့ၢ်အီၤ ဘၣ်တၢ်လွဲန့ၢ်အီၤ လီၢ်န့ၢ်အီၤလၢကျဲဘိဘိလီၤ. ဟဲမၤတၢ်နီၤလၢကီၢ်ပယီၤ အါတက့ၢ်န့ၣ် ပထံၣ်ဘၣ်လၢအဝဲဒၣ် လံာ်နီၤလီၤနီၤ ပှၤယိၤကိးဒၣ်လၢ ဘဲပျူသ့ၣ်တဖၣ်န့ၣ် အိၣ်အါမး အဝဲဟ့ၣ်နီၤလီၤဝဲဒၣ်န့ၣ် လဲၤမၤတၢ်လၢကီၢ်ပယီၤ တၢ်မၤလါလဲဂ့ၤ တၢ်မၤအ့ၣ်အ့ၣ်စ့စ့လီၤ အိၣ်ဃုာ်ဒီးလီၢ်မံလီၢ်ဂဲၤသ့ၣ်တဖၣ် ခဲလၢာ်ခဲဆ့ တၢ်အီၣ်တၢ်အီ ပှၤအံးထွဲကွၢ်ထွဲနၤ မူးမူးနီၢ်နီၢ် ဆိးက့မံနီၤ ပှၤအံးထွဲကွၢ်ထွဲနၤ တဲဝဲဒၣ် နီၤလါလဲထဲန့ၣ်ထဲန့ၣ် ပှၤတုၤမ့ၢ်လၢယိၤသ့ၣ်တဖၣ်ထံၣ်ဘၣ်ဝဲဒၣ်ဘျီန့ၣ် နၤ နီၤအဃၣ်ကတၢၢ်ယၤဒီး နီၤလါလဲတလါ 5000 6000 နီၤပှၤ ကဲထီၣ်လံ မ့မ့ၢ်တပျၢ်ညါဒုးနီၤ တၢ်အိၣ်တၢ်ဆိးလီၢ်အ့ၣ်စ့လီၤ တဲဝဲလဲၤတုၤဘျီကျိာ်ဘျုးဧါ နီၤတမၤဝဲဒၣ်သးဒ်သိးဒီး အဝဲ လံာ်တၢ်ကွဲးလီၤလွဲန့ၢ်ကွဲးန့ၢ်တၢ်ပူၤနီတစဲးဘၣ်. နီၤနလဲၤတုၤလီၤပှၤသ့ဃာ်န passport ဝံၤ ပှၤမၢဆူၣ် ပှၤမၢဆှီၤနၤ ပှၤဒိနပျိၢ် ပှၤတီနပျိၢ်. အဃိသတးဒီးန့ၣ် ဘၣ်ဃးဒီးတၢ်ဂ့ၢ်တခါအံၤ British ပဒိၣ် အဝဲပာ်ဖျါထီၣ်ဝဲဒၣ်န့ၣ်လီၤ. ဒီးပှၤသ့ၣ်တဖၣ်န့ၣ် ဘၣ်တၢ်မၤအီၤအၢအၢသီသီတဲဝဲဒၣ် မၤသးဒ်သိးဒီး နီၤ ပှၤလၢအမၤတၢ်သ့ၣ်တဖၣ်န့ၣ် အသူၣ်သးတအိၣ်ဘၣ် တၢ်သူၣ်ကညီၤတၢ်သးကညီၤ တၢ်ဒိသူၣ်တၢ်ဒိသးတအိၣ်ဘၣ် နီၤ မၤဝဲဒၣ်ဖဲခိၣ်ကတိၤနါကနၢလီၤ. နတၢ်ဒိကနၣ်မ့ၢ်တအိၣ်ဘၣ်န့ၣ် ပတီၢ်တုၤလၢပှၤဒုးကီၤနမ့ၤ နီၤ ပှၤမၤဒၣ်ပှၤလဲၤနၤဒီးဒၣ်မးအိၣ်ဒံး လီၤပျံၤလီၤဖုးတအိၣ်ဘၣ်နီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ တဲဝဲဒၣ်ကီၢ်ပယီၤတဘ့ၣ်ယၤပူၤ တၢ်ရဲၣ်တၢ်ကျဲၤအဝဲအံၤအဂီၢ် ပှၤလၢအဘၣ်တၢ်လံၣ်ဒီးမၢဆူၣ်အီၤ ဘီမုၢ်စၢဖှိၣ်ကရၢ နီၤ အဝဲဒၣ်အခီၣ်နီၤ ဘီမုၢ်စၢဖှိၣ်ကရၢတယာ်ကွၢ်ဝဲ ပှၤနီၣ်ဂံၢ် အစှၤကတၢၢ် ပာ်ဖှိၣ်ခဲလၢာ် ကအိၣ်ဝဲ 120,000 ဂၤ နီၤ ပှၤလၢဘၣ်တၢ်လံၣ်ဒီးမၤကၤအီၤန့ၣ် ပၣ်ဃုာ်ဝဲဒီး British နီၤ ထံဖိကီၢ်ဖိတနီၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အဝဲအံၤဒုးမ့ၢ်လီၤ. နီၤ အဝဲန့ၣ် ထဲထံကီၢ်လၢအမံၤဖျါလီၤ လၢထံကီၢ်မံၤတဖျါဘၣ်န့ၣ် အိၣ်ဒီဒူၣ်ဒံး နီၤ တနီၤန့ၣ်ဟဲလၢ Africa နီၤ တနီၤန့ၣ်ဟဲလၢ Vietnam တနီၤန့ၣ်ဟဲလၢတရူး, လါအူပၢ်က့ၤ, ယိၤပၢ်က့ၤ, Philippines ပၢ်က့ၤ, ဟဲတကုလဲၤလဲၤ ပှၤသ့ၣ်တဖၣ်န့ၣ် တုၤမ့ၢ်လၢထံၣ်ဘၣ်ဝဲဒၣ်တၢ်လွဲန့ၢ်ကွဲန့ၢ်အီၤဒ်န့ၣ်ဘျီန့ၣ် ဟဲဝဲဒၣ်, တၢ်လၢကျိၣ်စ့န့ၣ် တၢ်မၤသးဒ်သိးဒီး ပှၤကညီကိးဝဲဒၣ်နီၣ်ဝါဆဲးဖျိလီၤ. အဃိသတးဒီးပှၤထံၣ်ကၠိဝဲဒၣ်လၢအယံၤ ပှၤဘၣ်သးဟဲမၤဘူးလီၤ ကတၢၢ်ကတၢၢ်ဘျီန့ၣ် ကဲက့ၤဝဲဒၣ် တၢ်လံၣ်တၢ်လီ ဒီးလၢပှၤလၢဘၣ်တၢ်လံၣ်အီၤလီအီၤအါဂၤအကျါ တဲဝဲပၣ်ဃုာ်စ့ၢ်ကီးဒီး British ပၣ်ဃုာ်စ့ၢ်ကီးဒီး အဝဲဒၣ်ကီၢ်အဲကလံးအပှၤထံဖိကီၢ်ဖိသ့ၣ်တဖၣ်စ့ၢ်ကီးန့ၣ်လီၤ. တဲဝဲဒ်န့ၣ် ဝံၤဘျီန့ၣ် တၢ်တခါလီၤဆိကမိၣ်ယံၤနၤနီၤ နကဲပှၤထံကီၢ်လၢအလဲၤထီၣ်လဲၤထီနီၤ နဟဲလီၤတိၢ်လၢတၢ်နၢၣ်တၢ်စ့တၢ်ကဆူးတၢ်ကတ့ၤဒ်ပှၤလံၣ်အီၤနၤချုးဒံးကနၣ်တသ့နီၤ. ကဲအကတၢၢ်ဘျီန့ၣ် ကွဲးဝဲဒၣ်ဒ်အံၤ လၢတၢ်န့ၣ်အဃိ ပှၤခွံဂၤန့ၣ် ဘၣ်တၢ်တြီအီၤ လၢဟဲနုာ်လီၤဝဲလၢ British ကီၢ်တန့ၢ်ဘၣ် ဝံၤဒီး British ထံဖိကီၢ်ဖိတဖၣ် ဘၣ်ဃးဒီးအဝဲသ့ၣ်အတၢ်မၤကရူၢ်အဖွဲ့အစည်းတဖၣ်န့ၣ် မုၢ်ကျိၤဝဲၤကွာ် တၢ်ရ့လိာ်မုာ်လိာ်မ့ၢ်ဂ့ၤ, တၢ်ဆီၣ်ထွဲမၤစၢၤ စ့ပာ်ကီၤမ့ၢ်ဂ့ၤ, မ့တမ့ၢ် မုၢ်ကျိၤဝဲၤကွာ် တၢ်ကူၣ်လဲၤမၤကၤအခီၣ်ထံးခီၣ်ဘိတဖၣ်ခဲလၢာ်, တၢ်ဆီၣ်ထွဲမၤစၢၤတၢ်တြီ ဒီးတၢ်ကးတံာ်ဃာ်အီၤခဲလၢာ်လံအဂ့ၢ်န့ၣ် British ပဒိၣ် ဘိးဘၣ်ရၤလီၤဝဲန့ၣ်လီၤ. အခီပညီပှၤသ့ၣ်တဖၣ်အံၤအကျိၣ်စ့ မ့ၢ်အိၣ်လၢထံလီၢ်ကီၢ်ပူၤလၢ န့ၣ်တကပၤန့ၣ်ဒီး ဘၣ်တၢ်တြီကွံာ်ဝဲဒၣ်ခဲလၢာ်ခဲဆ့လီၤ. အဃိသတးဒီးန့ၣ်ဒီး အဝဲအံၤပကတဲတ့ၢ်မးလၢအသူဝဲသ့ၣ်တဖၣ် လဲၤနုာ်လီၤ လဲၤဟးလၢကီၢ်အဲကလံး တန့ၢ်စ့ၢ်ကီးဘၣ်. ယဆိကမိၣ်သးသုးခိၣ်ဆံၣ်သူးဒီး အမိၢ်ကီးတဂၤဒံး တလဲၤလၢအဲကလံးကီၢ်ဘၣ်ဂၤ ယဆိကမိၣ်ကန့ၣ် ဘၣ်ဆၣ်နာ်က့ဒီး ခီဖျိလၢဘၣ်တၢ်အဝဲပာ်ပနီၣ်ဃာ် ပှၤမံၤပှၤသၣ်သ့ၣ်တဖၣ်န့ၣ်ဒီး အဝဲပၣ်ဃုာ်ပၣ်ဂီၢ်လၢပှၤကျါအဃိသတးဒီးန့ၣ်ဒီး တၢ်ကစီၣ်န့ၣ် မုၢ်ကီးကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီး ခီဖျိလၢသုးခိၣ်ဆံၣ်သူး အဝဲမ့ၢ်ဝဲဒၣ် ပှၤကညီတဂၤအဃိသတးန့ၣ်ဒီး ခီဖျိလၢတၢ်ကစီၣ်တခါအံၤဟးထီၣ်န့ၣ်ဒီး ဘၣ်တၢ်တဲသကိးဝဲဒၣ်ဂၤမံၤဂၤမံၤ ဘၣ်ဃးဒီးပသုးခိၣ်ဆံၣ်သူးအဂ့ၢ်အကျိၤန့ၣ်လီၤ. အဃိသတးဒီးန့ၣ်ဒီး ယဆိကမိၣ်သးလၢသုးခိၣ်ဆံၣ်သူးဒုးတဟးနါစံၣ်နါစိၤ လၢ Europe တကပၤဘၣ် ယဆိကမိၣ်ဒ်န့ၣ်. အဃိသတးဒီးတမံၤဂ့ၤတလၢ်ဂ့ၤ မ့ၢ်ကလဲၤဝဲဒၣ်ဒုးလဲၤဝဲဒၣ်တညီဘၣ် ဘၣ်ဆၣ်နာ်က့ထံကီၢ်လၢအဂုၤအဂၤ လၢလဲၤဝဲဒၣ်သ့အိၣ်ဒီဒူၣ်ဒံး တမံၤဂ့ၤတလၢ်ဂ့ၤဒီး အဝဲအံၤ မ့ၢ်ဝဲဒၣ်တၢ်ကစီၣ် လၢအဝဲဒၣ် England ပကိးလၢအဲကလံး တနီၤကိးလၢ British အထံအကီၢ်သ့ၣ်တဖၣ်န့ၣ် အဝဲဒၣ် ပာ်ပနီၣ်ဃာ်ဝဲဒၣ်ပှၤသ့ၣ်တဖၣ်အံၤန့ၣ် လဲၤနုာ်လီၤ ဒီးမၤလဲၤမၤကၤ ဒီးအပှၤထံဖိကီၢ်ဖိသ့ၣ်တဖၣ်ဘၣ်တၢ်တြီ လၢကမၤလဲၤမၤကၤတၢ် ဒီးပှၤသ့ၣ်တဖၣ်အံၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တနၤညါအံၤ အတၢ်ကစီၣ် အခီၣ်ထံးခီၣ်ဘိ မ့ၢ်ဝဲဒၣ် Irrawaddy အတၢ်ကစီၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲအံၤလီၤ. တၢ်ဘျုး.